ကဲ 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 လၢမုၢ်တဟါညါအံၤနၤ, ဖုဖုနီၣ်တယၢ် အိၣ်ဒီးတၢ်ကၢၣ်တၢ်ကျူသးဒီး ကတဲလီၤလိာ်ကွဲဂုာ်သုတၢ်လၢပျၢၤဖိတယုၢ်န့ၣ်, ပှၤလၢဒုးကနၣ်ဘၣ်ဖုဖုနီၣ်တယၢ်အတၢ်လၢပျၢၤဒီး ဆီၣ်ထွဲဟ့ၣ်ဂံၢ်ဟ့ၣ်ဘါဖုဖုတဒူၣ်န့ၣ်န့ၣ်, ဖုဖုကစံးဘျုးဘၣ်သု, ဒီးမ်ယွၤကဆိၣ်ဂ့ၤဘၣ်သုကိးဂၤဒဲး လၢမုၢ်တဟါညါအံၤ, ဖုဖုကတဲဂုာ်သုတၢ်လၢပျၢၤဖိတဖျၢၣ်, တၢ်ကိးဝဲအမံၤလၢ နီၢ်ဘုလၣ်ဒီးကၠီဘုဘိ, နီၢ်ဘုလၣ်ဒီးကၠီဘုဘိန့ၣ်, တၢ်နၤ လၢပျၢၤပှၤဒီသိၣ်အိၣ်ဝဲဒၣ်ခံဂၤနၤ, တၢ်အဝဲအိၣ်ဝဲဒၣ်ဒီး ဒီသိၣ်ခံဂၤန့ၣ် ဟံးဖိဟံးမါထီၣ်ပှၢ်ဝဲတဘျီဃီနၤ, တၢ်တုၤလၢအဖိအိၣ်ဘျီဒီး အတၢ်အိၣ်ဒီးတဘျီဃီ, တၢ်တဂီၤန့ၣ် ကလဲၤဖှိၣ်အဖိဒ့နၤ လဲၤဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်န့ၣ် အခီၣ်ထံးန့ၣ် လဲၤဖှိၣ်အဖိဒ့, ဖှိၣ်ဝဲအဖိဒ့ထီၣ် ထီၣ်ထီၣ် ကနၣ်ဝဲဒၣ်ဒီးလၢန့ၣ်တပၤဒီး ပှၤသီတဂၤက့ၤ, ထီၣ်ထီၣ်မ့ၢ်မတဂၤက့ၤလၢဝဲလူၤဃုဆှၣ်တရံးဝဲဒၣ်န့ၣ် ဆှၣ်တရံးဝဲဒီး တထံၣ်ပှၤနီတဂၤဟဲက့ၤဖှိၣ်ဒီးအဖိဒ့ဖှိၣ်ဝဲဒၣ်ဝံၤဘျီဒီး ဟးက့ၤနၤ, အဝဲဟးက့ၤဝဲဒၣ်လၢကျဲတီၤန့ၣ် တိၢ်နီၣ်တဂၢၢ်လီၤဝဲသး တဲဝဲဒၣ်သိၣ်ဧၢ, သိၣ်ဧၢ, မ့ၢ်နလဲၤယ့ၢ်ဆူလဲၣ် နဟးက့ၤ, အ့ သိၣ်တဲဝဲဒၣ် ယလဲၤဖှိၣ်ယဖိဒ့, အဝဲယဖိအိၣ်မနၤကီၢ်, နဲဒၣ်မ့ၢ်သိၣ်တဲဝဲ, အ့ ယဲဒၣ်ယလဲၤဖှိၣ်ယဖိဒ့ယ့ၢ် တဲဝဲ အံၤ မ့ၢ်ဒ်န့ၣ်ဃီဒုဒီး တဲဝဲဒၣ် နဲနဖိန့ၣ်မ့ၢ်အပိာ်မုၣ် မ့ၢ်အပိာ်ခွါလီၤ. အသိၣ်ဝဲတဂၤတဲအီၤ ယဖိန့ၣ်အပိာ်ခွါမး တဲဝဲ, ဒီးနဲဒၣ်နဖိမး အပိာ်မုၣ် မ့ၢ်အပိာ်ခွါလဲၣ်. ဝဲတဂၤတဲဝဲဒၣ် ယဲယဖိန့ၣ်န့ၣ် အပိာ်မုၣ်မး တဲဝဲဒၣ် မ့ၢ်နဲနဖိခွါန့ၣ် နကကိးန့ၢ်က့ၤအမံၤကလဲၣ် ကးလၢသိၣ်, သိၣ်, ယဖိဒုးအိၣ်လၢ ဘုဘၣ်ထီၣ်အခါဒုးတဲဝဲ, ယကယုၢ်န့ၢ်အမံၤလၢ ကၠီဘုဘိ, ကၠီဘုဘိန့ၣ်, နဲဒၣ်မး သိၣ်တဲဝဲ, နဖိမုၣ် နကိးနယုၢ်န့ၢ်က့ၤအမံၤကလဲၣ် တဲဝဲ တၢ် တဲဝဲ ယဲယဖိဒုး ယဖိမုၣ်ဒုးအိၣ်လၢ ဘုဘၣ်ထီၣ်က့ၤလီၤဒုး, ယကယုၢ်န့ၢ်အမံၤလၢ နီၢ်ဘုလၣ်, နီၢ်ဘုလၣ်တဲဝဲ, အီ တဲဝဲ, သိၣ်ဒီးမ့ၢ်ဒ်န့ၣ်ပဒီသိၣ်လံဒီး ပဒီဒိၣ်က့ၤယၤ တဲဝဲ ဒီးသိၣ်ဒီးဒီဒိၣ်ဒီးဒီဒိၣ် ယၤဝဲတဂၤဟီဒုး တၢ်ဒီပှၤဒီသိၣ်ပှၤလၢပျၢၤလၢညါန့ၣ် အိၣ်ဒီးသ့ၣ်စၤတယါ အိၣ်ဒီးတၢ်ယိတၢ်တီမး, မ့ၢ်တဲလိာ်သးလၢဒီသိၣ်ဘျီန့ၣ် ကလုၢ်ကလုၢ်တီတီဒီးအသးအီၤဒီးတီတီလီၤ. မ့ၢ်ဒ်န့ၣ်ဃီဒုး တဲဝဲ, ပက့ၤလီၤ တဲဝဲ, က့ၤဝဲဒၣ် ယဆိကမိၣ်န့ၣ် အအိၣ်ဟံၣ်ဒုး တယံာ်လိာ်သးထဲန့ၣ်တီၤယံာ်ဘၣ်နီၤ, ပှၤအံၤ မ့ၢ်အဖိခွါတဂၤန့ၣ် အတၢ်ပဟီၣ်ညါတခီလၢအိၣ်ဖျဲၣ်လီၤန့ၣ်, ဟီၣ်မးဟီၣ်, ဒုးအမါဒုးအီၣ်နုၢ်အီၤဒီးတနဲၣ်ဘၣ် လၢအသိၣ်လၢဝဲတဂၤန့ၣ် အဖိမုၣ်န့ၣ် တခီလၢအိၣ်ဖျဲၣ်လီၤန့ၣ် အတၢ်ဟီၣ်မးဟီၣ်ယံာ်လီၤ. အမိၢ်ဒုးအီၣ်နုၢ်အီၤဒီး အတၢ်တနဲၣ်ထီၣ်ဘၣ်. မၤတဘၣ်ဘၣ်, လဲၤဖံးလဲၤမၤတချုးဘၣ်, ဘၣ်ကွၢ်ဒိဖိတဂၤန့ၣ် ဒီး တၢ်တနံၤန့ၣ် အဝဲလဲၤကိးဝဲဘုဘၣ်တကိးဃုနၤဧၢ, လဲၤပုၢ်ဝဲဒီးအဖိတၢ်အဖိဃီ ဟီၣ်မးမးဒီး ပာ်လီၤတချုးဒီး မ့ၢ်ပာ်လီၤဒီးဟီၣ် ဒုးအီၣ်နုၢ်အီၤတနဲၣ်, တၢ်လဲၤကၢဟီၣ်န့ၢ်ဝဲကၢလၢ ဃုာ်ကျါပူၤန့ၣ် ပှၤလၢပျၢၤမၤအီၣ်ဃုာ်မၤအီၣ်သံၣ်ဧဲဒၣ်, တၢ်ကၢလီၤဝဲကၢဘျီဒုးကဲ သိၣ်တဲဝဲဒၣ် ပဖၢၣ်လီၤပၠးဒ်သိးသိးမး, ဖိသၣ်ခံဂၤ တၢ်ဖၢၣ်လီၤဝဲဒၣ်ကၢတဖျၢၣ်ဃီ, အတၢ်နဲၣ်ဂ့ၤမးဒၣ်ခံဂၤန့ၣ်, ကွၢ်ဝဲဒၣ်အတၢ်ကသါထီၣ်ကသါထီၣ်တဘျီဃီ, အတၢ်ကသါလီၤကသါလီၤတဘျီဃီတၢ်, တၢ်မိၢ်ပၢ်အီၣ်ဒီးန့ၢ်ပၢ်အီၤလၢနီၢ်ဆံးခါဒီးက့ၤ, ပှၤ သိၣ်မ့ၢ်ဒ်န့ၣ်ဒုး ပကဘၣ်ဒီးဒိၣ်နီၢ်ကီၢ်လီၤ တဲဝဲဝဲဒုး, ဝဲ အိၣ်ဝဲဒၣ်န့ၣ်, အဖိဃီဒုးလိၣ်ဘိဖိထီၣ်နၤ နီၢ်ဘုလၣ်ဒီးကၠီဘုဘီန့ၣ်, နီၢ်ဘုလၣ်တဂၤန့ၣ် ဒိၣ်တၢ်ဂ့ၤမးန့ၣ် ဒိၣ်ထီၣ်ထံၣ်ဃီ, ပှၤတုၤန့ၣ်တဘျီဒုး ဒီးတၢ်အဲၣ်တီဝဲဒီးကၠီဘုဘီန့ၣ် တၢ်မိၢ်ပၢ်အီၣ်ဒီးပၢ်န့ၢ်အီၤဒီး တီလီၤဝဲအသးန့ၣ်, တၢ်တုၤန့ၣ်ဘျီဒုး ကၠီဘုဘီန့ၣ် ဒိၣ်တုာ်ခိၣ်ပှဲၤဘျီဒုး တဲလၢ အတၢ်အဲၣ်တီမုၣ်န့ၣ်, နီၢ်ဘုလၣ်ဧၢ, တဲဝဲဒၣ်, ပကဘၣ်ဆီဟံၣ်ဆီဃီ ပကဘၣ်ကံၣ်စုဖျီသး, တဲဝဲ, ပတၢ်တအိၣ်နီတမံၤဘၣ်, တဲဝဲ ယကဘၣ်လဲၤအီၣ်ကၤနီၤ, တဲဝဲ အိၣ်ခိးယၤနီၤ, တဲဝဲ ခိးယၤတၢ်တုၤလၢယဟးက့ၤန့ၣ်, နီၢ်ဘုလၣ်တဲအီၤ, နကလဲၤပှဲၤနံၤပှဲၤသီပှဲၤနံၣ်လဲၣ်, ကးလၢကၠီဘုဘီန့ၣ်, ကၠီဘုဘီတဲအီၤ ယကလဲၤ7 နံၣ်ဒီး 7 လါဒီး 7 သီ တဲဝဲ, တလိၣ်မ့ၢ်ဟဲန့ၣ်ဒုၣ်လီၤတဂ့ၤနီၤ, တဲဝဲ, တၢ်နတုၤန့ၣ်တဘျီဒီး ကၠီဘုဘီခးလီၤခီဘျီန့ၣ် တလိၣ်ဟဲမးဟဲ, ဘျီဝဲဟဲထီၣ်ကးတဂၤဝံၤတဂၤ, တဂၤဝံၤတဂၤ အမိၢ်ဒီးပၢ်ဟီၣ်တဒုၣ်လီၤဘၣ်, အိၣ်ခိးလၢအသိၣ်အဖိခွါန့ၣ် အကစၢ်နာ်က့တဒုၣ်လီၤဘၣ်, ပှၤအံၤ မ့ၢ်အပၢ်န့ၣ်ကျီက့ၤဃီသွါတကဲလၢၤဘၣ်, လဲၤဖံးလဲၤမၤတချုးဒီး တနံၤတနံၤဃီသွါကၤ တဘ့ၣ်ခံဘ့ၣ်, ကျီဃီသွါလီၤတဂၤန့ၣ်, ပှၤတဲလၢနီၢ်ဘုလၣ် တဲလၢ အဖိမုၣ်နီၢ်ဘုလၣ်န့ၣ်, ဖိမုၣ်ဧၢ ယမၤက့ၤတကဲလၢၤဘၣ်, တဲဝဲ ယဖံးတချုးယမၤတချုးလၢၤဘၣ် တခီလၢ နကၠီဘုဘိစံၣ်လီၤန့ၣ် တလိၣ်ဟဲမးဟဲလီၤ တဲဝဲ, တဒူၣ်ဝံၤတဒူၣ် တဒူၣ်ဝံၤတဒူၣ် ယမၤတကဲလၢၤဘၣ် တဲဝဲ, နမ့ၢ်ဒုၣ်လီၤဒီးဒုၣ်လီၤကွံာ် တဲဝဲ ပှၤလၢပျၢၤဃီဒုး တၢ်သူၣ်တံၢ်သးတီလိာ်သးဒီး တဲလၢအမိၢ်ဒီးအပၢ်န့ၣ် ယတဒုၣ်လီၤဘၣ်, ယကအိၣ်ခိးယတၢ်ပိာ်ခွါတုၤလၢအဟးက့ၤလီၤ. မ့ၢ်ကန့ၣ်ဒုး အမိၢ်တဲအီၤ မ့ၢ်ကန့ၣ်ဒုး နကဘၣ်ဟးလီၤ. နအိၣ်ဖဲဒုး နပၢ်ဒုးအသးပှၢ်ဟီၣ်က့ၤ ကစၢ်မၤဝဲတပ့ၢ်လၢၤဘၣ်. တဲဝဲဒၣ် မ့ၢ်ကန့ၣ်ဃီဒုး မ့ၢ်ဘၣ်ဟးဃီဒုး ယကဟးလီၤ, တဲလၢအမိၢ်ဒီးအပၢ်န့ၣ်, ဘိၣ်ထီၣ်ဝဲဒီးတၢ်ဘံၣ်တၢ်ဘိၣ်, တၢ်ယူၢ်လီၤဝဲအခီၣ်န့ၣ် လဲၤဝဲန့ၣ်, အတၢ်န့ၣ် ပူၤညီ7 နံၣ်ဒီး 7 လါလံက့ၤ, အိၣ်တီၢ်က့ၤ7 သီလီၤ. အပၢ်ဃီတမၤတပ့ၢ်လၢၤဒီး ဝီဟးဝဲအဖိမုၣ်န့ၣ်, အဖိမုၣ်ခီဟး, ဖိမုၣ်ယူၢ်လီၤခီၣ်လဲၤဘျီဒီး ပှၤအိၣ်လဲၤလဲၤဝဲဒၣ်ဘၣ်တၢ်ဘၣ်လဲၤလၢကျဲဖးယံာ်ညါက့ၤ, 7 နံၣ်ဒီး 7 လါဒီး 7 သီပှဲၤထီၣ်ဘျီ ကၠီဘုဘိဟးက့ၤလံနီၤ, ဟးက့ၤတုၤဘျီဒုး ဟးက့ၤတုၤလၢအဟံၣ်ဘျီဒုး ပာ်လီၤဝဲတၢ်ဖိတၢ်လံၤ အမိၢ်ပၢ်ထံၣ်ထီၣ်ဒီးသူၣ်ခုသးခု ဖီထီၣ်ဝဲမ့ၤဖီထီၣ်ဝဲထံ, ကဲ တဲလၢအဖိခွါ, ဖိခွါအီၣ်မ့ၤအီထံတဲဝဲ, ယအီၣ်မ့ၤအီထံတချုးဒံးဘၣ်တဲဝဲ, ယကလဲၤဆိလၢ ယတၢ်အဲၣ်တီမုၣ်အိၣ်တဲဝဲ, ကရီလုၢ်ဝဲထံလုၢ်ဝဲနိဝံၤ တဘျီဒုးအဝဲ ယူၢ်လီၤခီၣ်လဲၤလၢနီၢ်ဘုလၣ်အိၣ် နီၢ်ဘုလၣ်ဟံၣ်န့ၣ်, လဲၤကိးဝဲနီၢ်ဘုလၣ် တုၤန့ၣ်ဘျီဒုး အဝဲ နီၢ်ဘုလၣ်အမိၢ်ဒီးအပၢ်န့ၣ် ကွၢ်အံၤ ကၠီဘုဘိဟးက့ၤတုၤလံမး, တဲဝဲနတၢ်အဲၣ်တီမုၣ်ဒုး တအိၣ်လၢၤလၢဟံၣ်လၢၤဘၣ်, တဲဝဲဒၣ်တၢ်ဟးလံ, ဒီးဘၣ်မတၤလီၤအဟးတဲဝဲ ဒီးတဲဝဲတခီလၢ နစံၣ်လီၤန့ၣ် တလိၣ်ဟဲမးဟဲ ပှၤထီၣ်ကးတီၤဒူၣ်ဝံၤတဒူၣ် တဒူၣ်ဝံၤတဒူၣ်, နဖါတံၢ်ကျီက့ၤဃီသွါတကဲလၢၤဘၣ်တဲဝဲ, အနီၢ်ဘုလၣ်ဃီဒိၣ်ပိာ်မုၣ်ဂ့ၤက့ၤဒီး ပှၤဟဲထီၣ်ကးဝဲအီၤညါဂၢၢ်လီၢ်န့ၣ် ဒီး ပကဒုးလီၤဒီးအတအဲၣ်ဝဲ, အဝဲအိၣ်ခိးလၢနၤအကစၢ်အီၤဒီးတဒုးလီၤ, ဒီးနဖါတံၢ်မၤတကဲလၢၤဘျီဒီး ပမၢအဟးန့ၣ်တဲဝဲ ပမၢဝဲအဟးန့ၣ်တဲဝဲ, အံၤ တဲဝဲဒၣ်တၢ်လဲၤကျဲဟုလဲၣ်, တုၤန့ၣ်တဘျီဒုး အမံၤပှၢ်ပိာ်မုၣ်ဒီးအမံၤပှၢ်ပိာ်ခွါနဲၣ်ထီၣ်လဲၤကျဲလိၤလိၤမုၢ်ထီၣ်အံၤတဲဝဲ, တုၤန့ၣ်ဘျီဝဲက့ၤက့ၤလီၤနၤ ဝဲက့ၤကွံကတီၤထီၣ်ထၢၣ်ခိၣ်မီၤပူၤထံဃီဒီးနီၢ်ယိၤထူနီၢ်ယိၤစ့ကၠီၤထီၣ်ဝဲ, လဲၤအီၣ်ကၤပှၤလၢပျၢၤအီၣ်ကၤဘၣ်ဒီးန့ၢ်တၢ်ထူးတၢ်တီၤဂ့ၤမးက့ၤ, ပှၤတုၤန့ၣ်တဘျီဒုးဝဲအမိၢ်ဒီးအပၢ်န့ၣ်တဲအီၤ ဒီးနကလဲၤဟုလဲၣ်, နကအီၣ်မ့ၤအီထံဧါ ယအီၣ်မ့ၤတချုးလၢၤဘၣ်, တဲဝဲ ယတၢ်အဲၣ်တီမုၣ်ဒုးဟးလံ, တဲဝဲ ယကဘၣ်လဲၤလူၤက့ၤလီၤ တဲဝဲ. တုၤန့ၣ်ဘျီဒုး ဝဲဘါလီၤမိၢ်ပၢ်ဝံၤ ယူၢ်လီၤခီၣ်လဲၤက့ၤလီၤဒီး လဲၤလဲၤထီၣ်တၢ်လူၢ်တလူၢ်ဝံၤတလူၢ်, တလူၢ်ဝံၤတလူၢ်နၤ, ထီၣ်ဝဲနွံလူၢ်နွံကွၢ်န့ၣ် ထီၣ်ဝဲလၢတၢ်လူၢ်ထီကတၢၢ်တလူၢ်န့ၣ် ထံၣ်ဃီဘၣ်ဒီး မုၢ်ထူၣ်ထီၣ်ညီ, ပှၤသးပှၢ်လၢညါကိးဝဲမုၢ်ထူၣ်ကၢ်ထီၣ်တခါန့ၣ်, ဝဲတုၤထီၣ်လၢတၢ်လူၢ်ဒီခိၣ်န့ၣ် ကွၢ်ကၠိလီၤဝဲဒၣ်လၢ ပျီပူၤလၢတၢ်လူၢ်ဝၣ်ဒ်သိးဒီးပအိၣ်လၢ ကီၢ်ပယီၤဒီး ပဟဲထီၣ်လၢနီၢ်တယၢ်ခိၣ်လၢတီၢ်နီၢ်ကစၢၢ်ခိၣ်ဘျီ ပကွၢ်လီၤလၢယိၤကီၢ်ပူၤတပၤန့ၣ် ယဆိကမိၣ်ကကါန့ၣ် ကွၢ်ကၠိလီၤဝဲဒၣ်တၢ် နီၢ်ဘုလၣ်ထွဲထီၣ်ခီၣ်ဒုးသၣ်ဖျါဝါဝါ, တၢ်တဂၤန့ၣ်ဒုးဝဲကွၢ်ဝဲသ့ နီၢ်ဘုလၣ်လီၤ, တၢ်လဲၤလဲၤကွၢ်ထွဲဝဲခံ တၢ်လဲၤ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 တၢ်လဲၤဝၢ်လီၤလၢတဝီပူၤန့ၣ် တုၤန့ၣ်ဘျီဒုးဝဲဖုလီၤလူၤက့ၤလီၤနၤ စံၣ်လီၤဝဲကစၢၢ်န့ၣ် စံၣ်လီၤ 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 စံၣ်လီၤဝဲဒၣ်တုၤလီၤတဘျီနၤ, အံၤ တိဝဲလၢထံဖးဒိၣ်ကျိတဘိ, တလၢမဲာ်ကွၢ်န့ၣ် ချံတတၢပီၢ်တဂၤဘၣ် ပှၤအံၤနၤ လ့ခီဝဲလီၤ အဲၣ်ဘၣ်တၢ်အဲၣ်တီမုၣ်ဒိၣ်ဒီး သူၣ်တံၢ်သးတီလိာ်သးဒီး အဝဲ တုၤန့ၣ်တဘျီန့ၣ် အဝဲ မၤတဘၣ်ဘၣ်, တထံၣ်ကဘီထံနီတဘ့ၣ် တထံၣ်ချံနီတဘ့ၣ်, တၢ်ပီၣ်လဲၣ်ကျိဒီး အဝဲမၤတဘၣ်ဘၣ်လၢတၢ်အဲၣ်တီဃိဒုးကဟ့ၣ်လီၤသးလီၤလၢ အတၢ်ဆိကမိၣ်အပူၤန့ၣ် မ့ၢ်သံဒီးသံလီၤ. ဝဲဝၢ်ထီၣ်ဝဲအခိၣ်ဘိၣ်န့ၣ် နွံဘိၣ်န့ၣ်, ကဲတိၢ်ထီၣ်ဝဲနီၣ်ယိာ်ထူနီၣ်ယိာ်စ့လၢအယီၢ်ဒ့လိၤလၢတဂ့ၤတဂ့ၤန့ၣ် ထံၣ်အီၤဖုလီၤပီၤလီၤန့ၣ်, ပီၤ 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 ခိၣ်ဘိလီၤဘၣ်ဘှါတဘိ, ဂံၢ်လီၤကၢ်တကဲ, ပီၤ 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 လီၤဘှါတဘိ, ဂံၢ်လီၤကၢ်တကဲ, ပီၤဒီးလီၤ, ပီၤ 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 ခိၣ်ဘိလီၤဘှါဒီးတဘိ, ဂံၢ်လီၤကၢ်ဒီးတကဲ, အဝဲပီၤ ပီၤ ပီၤဝဲဒၣ်ခိၣ်ဘိနွံဘိန့ၣ် လီၤဘှါလၢာ်ကၠီ, တုၤန့ၣ်ဘျီဝဲလီၤဘှံးနၤ, ပီၤတုၤလၢထံခၢၣ်သးန့ၣ်လီၤ. အဝဲလီၤဘှံးဘျီဝဲလီၤအုးဝဲန့ၣ်, လီၤအုးဘျီဒုး, လၢလီၤအုးဝံၤအတၢ်န့ၣ်ဘၣ်ဒီး ဝံၤဒီးကဘီ, ပှၤကဘီဖိဒူၣ်န့ၣ် ဟဲထီၣ်က့ၤလီၤန့ၣ်, ကစီၤပၤအပျဲၢ်အဘီၣ်အချံကဘီန့ၣ် ဟဲထီၣ်ဝဲဒီး ကဘီပာ်ကၤန့ၣ် ဘံဘူၣ်ဝဲဒီးကၠီဘုဘိအခိၣ်သၣ်ဃံဆူၣ်န့ၣ် ကဘီလဲၤတန့ၢ်လၢၤ. စီၤပၤဟီဒုးတဲလၢပျဲၢ်ဘီၣ်န့ၣ် ကဲ ဖုလီၤယူၤကွၢ်ထံ, ဖုလီၤယူၤဝဲထံၣ်ထံၣ်ဝဲလၢပှၤခိၣ်သူခါန့ၣ် ယိၤထုးထီၣ်, ယိၤထုးထီၣ် ယိၤထုးထီၣ် ယိၤထုးထီၣ်ဝဲဒၣ်တၢ်ဟဲထီၣ်ဝဲန့ၣ်အံၤ တဲဝဲဒၣ် ဒီးတၢ်ပိာ်ခွါတဂၤဒီး ဒိၣ်တၢ်ဂ့ၤသံဝါဂီၤဒီး ခိၣ်သၣ်ဃံဆူၣ်အီၤဒီးဂ့ၤဂ့ၤ, ဒီးမ့ၢ်အဘၣ်မတၤဒုလဲၣ် လၢအဘၣ်ပီၢ်သံလီၤအသးလၢထံဒီး အိၣ်ခိးကွၢ်မး တဲဝဲဒၣ်ဒီး ပဟဲလ့ၣ်လၢၤမးမးဒီး ခိးဝဲမးတချုးလၢအတၢ်လိၣ်လဲၤကိၢ်လဲၤဂီၤအိၣ်က့ၢ်ဆူလဲၣ် တဲဝဲဒၣ်အံၤ. ကဲ မ့ၢ်ကန့ၣ်ခီန့ၣ် စီၤပၤခီဒုး တၢ်မၤသး ယဆိကမိၣ်န့ၣ်န့ၣ် အအီဘၣ်ထံအတသံတက့ၢ်ဘၣ်. တရူးလီၤဆဲးလီၤဝဲလၢခိၣ်လီၤလၢ်ထံလီၤလၢ်ကွံာ်လၢာ်ဘျီ အတၢ်ဟဲကသါဟီၣ်န့ၣ် ဟဲကသါဟီၣ်ဘျီဒုး အိၣ်တကၠိၢ်ဖိတၢ်နီၢ်သးဘျီဒုး ကးဝဲ စီၤပၤကးဝဲအီၤန့ၣ် ဖိဒိၣ်ခွါနသးဘၣ်လီၢ်, ဖါတံၢ်စီၤပၤဧၢ, ယသးဘၣ်လီၢ်လံ. ဒီးတဲဝဲဒၣ်ဒီး ထံဒီးနကွၢ်မ့ၢ်လီၤပီၢ်နၤဒီးပီၢ်, မ့ၢ်တလီၤပီၢ်နၤဘၣ်ဒီးပီၢ်တဂ့ၤသု. ထံဒီးတမ့ၢ်ထံအံၣ်ကီၢ်ဒီး နပီၢ်ဒီးနသံဝဲယၤ, တဲဝဲ ပမ့ၢ်တဟဲထံၣ်နၤဘၣ်ဒီး နကသံမးကလီကလီ. အဝဲန့ၣ်စီၤပၤတပၤန့ၣ်ဘၣ်ဒီးအသးဂ့ၤညီက့ၤ တဲဝဲဒၣ် ခီဖျိလၢ ယဟဲလူၤက့ၤယတၢ်အဲၣ်တီ ယသူၣ်တံၢ်သးတီဒီးယတၢ်အဲၣ်တီအဃိန့ၣ်န့ၣ်, ယထံၣ်ကၠိယတၢ်အဲၣ်တီဘျီ ယအိၣ်ခိးတၢ်တချုးလၢၤဘၣ်, တဲဝဲ. အဃိန့ၣ်န့ၣ်ဒီးယပီၢ်ဝဲလီၤ. ခါခါအံၤဒီးနတၢ်အဲၣ်တီအိၣ်ဆူလဲၤဆူလီၤ, တဲဝဲ, သ့ၣ်ညါဘၣ်, တဲဝဲ. ယဟဲလၢတၢ်လူၢ်ခိၣ်န့ၣ် ယကွၢ်ကၠိလီၤဒီး အဝဲလီၤမး နုာ်လီၤလၢတဝီပူၤန့ၣ် တဲဝဲ. အံၤ မ့ၢ်ကန့ၣ်ခီဒုး တဲဝဲ နကလဲၤနကက့ၤက့ၤဒီးဆူလီၤ, နကလဲၤလၢတဝီပူၤဧါ. ယတလဲၤလၢၤဘၣ်, တဲဝဲ, ယကအိၣ်ဖဲထံကျိဖးဒိၣ်နံၤလီၤ. တုၤန့ၣ်ဘျီစီၤပၤကျိဂာ်ဃီၤဝဲအီၤန့ၣ် လၢမဲာ်မုာ်တဘ့ၣ်န့ၣ် အခိၣ်န့ၣ်ဖးလဲၢ် စီၤပၤဟ့ၣ်လီၤဒီးတၢ်ချံတၢ်သၣ်န့ၣ် စီၤပၤမၢသူၣ်လီၤန့ၣ်, သူၣ်လီၤဝဲတၢ်မုၢ်တၢ်ဘိ တဲာ်တီသူၣ်တဲာ်တီသၣ်ဒ်သၣ်မထီသၣ်တၢ်သၣ်အမျိုးအမျိုး ပှၢ်တၢ်သၣ်အဂ့ၤမးန့ၣ် အဝဲ အိၣ်လၢကျိပူၤတဂၤန့ၣ် ဖိၣ်ဃဲဒီးအိၣ်တဂၤ အိၣ်ဒီးဖံလံၤခံဂၤလီၤ. အိၣ်အီၤတအိၣ် အီၤတအိၣ်ယ့ၢ်ဘၣ်. အဝဲဟးဃုခးအီၣ်ထိၣ်န့ၣ်, ဝဲဃုခးဃုခးဝဲထိၣ်ဒီးဝဲလဲၤဘၣ်ဝဲလၢ ကၠီဘုဘိအိၣ်တၢ်လီၢ်န့ၣ် ဒီးဝဲလဲၤလၢခံလၢညါန့ၣ် တထံၣ်ကျိးနီတဘ့ၣ်ဘၣ်. တၢ်တဘျီညါအိၣ်မးဒီးကျိးတဘ့ၣ်မ့ၢ် တၢ်သူတၢ်သၣ်ဒုးဂ့ၤဒီးတၢ်ဒုးနၤ, တၢ်တီကရၢၢ်ဝဲဒၣ်ကနါယံၤဘၣ်ဒီး ကွၢ်ဝဲတဲာ်တီသၣ်ဒီးဂ့ၤဂ့ၤကလဲၤအီၣ်ဟုၣ်ညီတထံၣ်, အဝဲလဲၤလီၤအီၣ်ဟုၣ်ဝဲဒၣ်တဖျၢၣ်ဒီး ကၠီမုၢ်မိၢ်ထံၣ်ချုးအီၤဘျီ ကၠီမုၢ်မိၢ်ကိးဃါအီၤဝဲ ဖိသၣ် နအီၣ်ဟုၣ်လၢတဲာ်တီသၣ်လဲၣ် တဲဝဲ နမ့ၢ်ဘၣ်သးအီၣ်ဒီးဟဲလၢအံၤ အီဝဲ စံၣ်ကၠီၤတဲာ်တီသၣ်တချုးလၢပစံဖးထီလိာ်ဝဲယါန့ၣ်န့ၣ် သးဝဲလၢပှၤချုးန့ၢ်အီၤဒီး ပျံၤဝဲယဲဒီး ဝဲက့ၤစံၣ်လၢဟံၣ်န့ၣ် ပှၤနၤမုၢ်ဝါထီၣ်ဒုးသးတမုာ်ဘၣ် ယကလဲၤအီၣ်ဟုၣ်ဒီးတဘျီဒီး ကၠီမုၢ်မိၢ်ဃီဒုး ဖိသၣ်ဝဲဒုး ထံၣ်နီၣ်တၢ်ဝဲဒုးကဘၣ်ဟဲ လဲၤအိၣ်ခိးပာ်လၢကျဲပီၤန့ၣ်ဃဲ အိၣ်ဝဲဒၣ်ဃဲ ပှၢ်နၤ ဖးမုၢ်ဟဲထီၣ်ဖးဖီမူတကွၢ်မူန့ၣ် ပျဲၢ်လဲၤဒီးလံ လဲၤဝဲမျီ မျီ မျီ မျီခါထီၣ်တီၤကဲ ယူၢ်လီၤခီၣ်လဲၤဒဲးဝဲတဲာ်တီသၣ်န့ၣ်ချဲ ဟးက့ၤကဒါဝဲ ကဲ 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 လၢကခါထီၣ်တီၤန့ၣ် ကၠီမုၢ်မိၢ်ဖီၣ်တံၢ်ဃာ်ဝဲအီၤန့ၣ် အဝဲဟီၣ်ကိးပသူဝဲန့ၣ် တဲဝဲ မၤသံယၤတဂ့ၤ တဲဝဲ ဝံသးစူၤ တဲဝဲ ယဘ့အီၣ်နတၢ်တဖျၢၣ်လီၤ တဲဝဲ တၢ်မ့ၢ်ယဘၣ်သးအီၣ် ယအီၣ်တအိၣ်အီတအိၣ်ဘၣ် တမ့ၢ်ဘၣ် ဒ့ဖိ တဲဝဲ ယတမၤသံနၤဘၣ် အိၣ်ခိးတုၤဝံၤ က့ၤမူဝဲဒၣ်လၢအဒဲန့ၣ် ဆ့ၣ်နီၤစးဝဲဒၣ်ဒ့ဖိဘၣ်မတၤဒ်လဲၣ် နဟဲ ဟုၣ်အီၣ် နတလိၣ်ဟုၣ်အီၣ်ဘၣ် ဟဲစးအီၣ်လၢကၠီကစၢ်အံၤ ကၠီဟ့ၣ်ဒုးအီၣ်နၤလီၤ တဲဝဲ မ့ၢ်နအိၣ်ဟံၣ်အိၣ်ဃီဆူတက့ၢ်လဲၣ် တဲဝဲ ယအိၣ်လၢစီၤပၤဝ့ၢ်ချၢန့ၣ် တဲဝဲ အဝဲ ယဝဲယတၢ်တအိၣ် ယအီၣ်တအိၣ်အီတအိၣ်ဘၣ် ယအိၣ်ဒီးယဖံသးပှၢ်ခံဂၤလီၤ တဲဝဲ ဒီး မ့ၢ်ကန့ၣ်ခီဒုး တဲဝဲဒ့ဖိ နဟဲအိၣ်ဒီးယၤတမုာ်အီၤ ဒီးကၠီဒီး ပဟဲအိၣ်မုာ်ဝဲ တဲဝဲ နမ့ၢ်ကိးအိၣ်ပှၤဒီး ပဝဲပတဘၣ်ဒီပှၤတံၤ ပတဘၣ်ဒီပှၤသီဘၣ် ပဟးလၢပှၤဆိပှၤကျါတဘူၣ်ဘၣ် တဲဝဲ မ့ၢ်ဧါ တဲဝဲ မ့ၢ်ကန့ၣ် အံၤက့ၤဝံအီၤ တဲာ်တီသၣ်န့ၣ် ကၠီဘုဘိဘ့န့ၢ်အီၤဒီဒူၣ်ယဲနၤ ကၠီဘုဘိလဲၤဝံဆှၢဖျါန့ၢ်အီၤ လဲၤဝံဝဲဆၢဆၢဆၢက့ၤကၢလီၤဝဲလၢအဖံဟံၣ်ပူၤန့ၣ်အံၤ အဖံဃီဒုးတဲလၢအလံၤန့ၣ် တၢ်လံၤဧၢ, လဲၤအီၣ်ဟုၣ်ပှၤတၢ်ကန့ၣ်တဂ့ၤ တဲဝဲ ပှၤမ့ၢ်ထံၣ်နၤဒီး ပှၤကမၤသံမၤဆါပှၤ တဲဝဲ ဖံဧၢ, တဲဝဲဒၣ် ကၠီတဂၤန့ၣ် အသးဂ့ၤမး တဲဝဲဒၣ်, အမၢပလဲၤအိၣ်ဒီးအီၤမး တဲဝဲဒၣ်, အတၢ်မုၢ်တၢ်ဘိတၢ်သူတၢ်သၣ်အိၣ်ဒီဒူၣ် တဲဝဲ က့ၤကိးဝဲအဖံန့ၣ် လဲၤအိၣ်ဒီးကၠီဃီ တဲဝဲ, လဲၤအိၣ်ဒီးကၠီဃီ ကိးကိးကိးအဖံ အဖံဃီဒုးကနၣ်တကဲ ကနၣ်တကီဒီးလဲၤဝဲန့ၣ် လဲၤဝဲတုၤဘျီဒုးအိၣ်ဝဲသၢဂၤန့ၣ် အၢ တဲဝဲဒၣ် ကၠီဘုဘိဃီဒုး ပမ့ၢ်အိၣ်ကဲအံၤသၢဂၤဒီး ပတကိးအိၣ်ဝဲတကဲး တဲဝဲ, ယအိၣ်တဂၤဒီး ယပိာ်တသ့ ယတဲတသ့ တဲဝဲ, ကဲ မ့ၢ်ကန့ၣ်ဃီဒုး တဲဝဲဒၣ်ဒ့ဖိ ပကဖဲးအီၣ်ဃုာ် တဲဝဲ, ဖဲးဒီးဖဲးယၤကၠီ တဲဝဲ, လဲၤဖဲးဒီးပှၤကညီနီၤ တဲဝဲဒၣ်, အၢ တဲဝဲ ဝဲဆှၣ်ပာ်ဝဲဒူလၢ်တၢတၢတဘ့ၣ်န့ၣ်န့ၣ် တၢ် ကလီညီလၢ ထးဝါပိန့ၣ်တပိ ပှၤကညီကိးဝဲတခွဲချံဂၤန့ၣ်, ဘၣ်ဒီးကလီညီတခွဲချံ, ဖဲးဝဲဒၣ်ဝံၤဘျီဒီး လဲၤဝၢ်လီၤဖဲးဒီးဝဲတဘ့ၣ်န့ၣ်န့ၣ် ဖဲးဝဲဒီပုၢ်ဝဲၢ်ခံဂၤန့ၣ် တၢ်တဘၣ်ဖဲး, အကၠီယိၤ နီၢ်ယိၤထံဃီန့ၣ် သ့ၣ်ဖိဝၣ်ဖိကၢ်လီၤတလၢာ်မဲာ်ကွၢ်န့ၣ် ထိၣ်ဖိလံၣ်ဖိယူၤလီၤတီၤ, ထိၣ်လီၤအဝဲ ခါကဘၣ်လၢပှၤထိၣ်ဘုလီၤ, ပှၤထိၣ်ဃုာ်လီၤ, တဲလၢအပုၢ်န့ၣ် လဲၤထိၣ်ဒီးပှၤကညီ တဲဝဲဒၣ်, အတလဲၤထိၣ်ဒီးပှၤကညီဘၣ်, ခါဘၣ်လၢထိၣ်ဃုာ်ဘျီဒီး အပုၢ်တဘၣ်မၤနီၣ်လိာ်, အဝဲတနၤဃီဃီဝဲနဲၣ်ထီၣ်ဒီးအနီၢ်ယိၤဖံးတၢ်မၤတၢ်တဘိန့ၣ်န့ၣ် ဘုဝံၤဟုဝံၤ ထိၣ်ဝဲဒၣ်ဝံၤ, ပှၤတုၤန့ၣ်တဘျီန့ၣ် ခါဘၣ်လၢပှၤကိးဘုဘျီဒီး တဲလၢဖိၣ်ဃဲန့ၣ်, ကဲ ဒ့ဖိတဲဝဲ နလဲၤကိးဒိးပှၤဘုလၢပှၤကျါန့ၣ်တဲဝဲ, ကၠီဧၢ, ယတဘၣ်ဒီပှၤတံၤ တဘၣ်ဒီပှၤသီဘၣ် ယလဲၤဘူၣ်ဧါ တဲဝဲ, လဲၤဘူၣ်လီၤတဲဝဲ, ပှၤမ့ၢ်ထူပှဲၤနၤန့ၣ် ထူပှဲၤဒၣ်ဝဲ, ပှၤမ့ၢ်တဲဆါနၤန့ၣ် တဲဆါဒၣ်ဝဲတဲဝဲ, တတဲဆါအီၤတဂ့ၤတဲဝဲ တဲဝဲ, အကၠီမၢဘျီဒီးအဝဲလဲၤ အဝဲမုၢ်ဝါထီၣ်အကၠီဂဲၤထၢၣ်ဘိၣ်န့ၢ်အမ့ၤထံၣ်အီၤ မ့ၤတခီဆီဒံၣ်တခီန့ၣ်, မၢလီၤပာ်ဝဲ ပုၢ်ဒ့ဧၢ, တဲဝဲ မုၢ်ထူၣ်ထီၣ်ပှၤမ့ၢ်အီၣ်မ့ၤန့ၣ် အီၣ်လၢပှၤကျါတဂ့ၤ, တဲဝဲ နအီၣ်လၢတၢ်ဃၢၤန့ၣ်တဂၤန့ၣ် တဲဝဲ, လဲၤပှၤ ပှၤကိးဘုလၢပျၢၤခီဒုး ပှၤမုၣ်ကနီၤဖိသၣ်ခွါခီဒုး အိၣ်ဒီးအခိၣ်မး, ကဲဝဲဖိသၣ်ခွါအခိၣ် အဂၤ 30 န့ၣ်န့ၣ် အခိၣ်န့ၣ်ကၠီတတိၢ်န့ၣ် မုၣ်ကနီၤအဂၤ 30 န့ၣ်န့ၣ် အခိၣ်န့ၣ်န့ၣ် နီၢ်ဘုလၣ်နၤဧၢ, အီၣ်ဒီလိာ်သးဒီးကၠီတတိၢ်, တၢ်ယီၤထီၣ်ဃီန့ၣ်န့ၣ် ကတ့သးဖျီသးပှၤကမၤဝံၤအီၤက့ၢ်လီၤမး ဘုလၢၢ်ဃုာ်တုၢ်န့ၣ်, အဝဲ လဲၤကိးဝဲဘုလၢပှၤကျါန့ၣ် လဲၤလီၤကိးလီၤဝဲဘုဒီး ပှၤထူပှဲၤအီၤထွံ ပှၤတဲ ပှၤဖိၣ်ဃဲနၢအုၣ်နၢဖုး ဟဲလၢကျါပှၤထူပှဲၤဝဲအီၤန့ၣ် ကၠီၣ်ဝဲနိ ပှၤထိၣ်ပှဲၤထံန့ၣ်တဂၤန့ၣ် မုၢ်ထူၣ်ထီၣ်ဘျီဒီး ပှၤ ပှၤက့ၤထီၣ်အီၣ်မ့ၤအီထံ ပှၤက့ၤဘှၣ်လီၤမ့ၤ ပှၤအီၣ်တကိးဝဲပြးပြး အဝဲအီၣ်မ့ၤလၢတၢ်ဃၢၤန့ၣ်တဂၤလီၤ. ပှၤတဲအ့ၣ် လဲၤကွၢ်ကၠူၣ်ပၠး ဖိၣ်ဃဲအီၣ်မ့ၤဒီးမတၤလဲၣ်, ပှၤလဲၤကွၢ်ထံၣ်အ့ၣ် ဖိၣ်ဃဲတဂၤအီၣ်ဝဲမ့ၤဒီးဆီဒံၣ်တၢ်ဝံၣ်တၢ်ဆၢကနၤ ထံဖိမုၣ်စီၤပၤဖိခွါတတဲလၢၤဘၣ် အိၣ်ဃဲ, မုၢ်ဟါလီၤဒီးပှၤကိးဒီးဘုပှၤထူပှဲၤဒီးလံ, ထူပှဲၤဘျီဝဲလဲၤကိးဘိးဘုဒီးနီၢ်ဘုလၣ်ဒီး အဝဲပှၤထူပှဲၤပှၤတဲဆါအီၤဘျီဒီး နီၢ်ဘုလၣ်ဃီဒီးတဲဒူဝဲပှၤကညီန့ၣ် မၤကွၢ်ယါန့ၣ်တဂ့ၤမး တဲဝဲ အမ့ၢ်ဖိၣ်ဃဲနာ်က့ဂ့ၤဂ့ၤဒီး မ့ၢ်ဒၣ်တၢ်ပှၤကညီလီၤမး တဲဝဲဒၣ်, သုတဘၣ်ကွၢ်ဆံးကွၢ်တလီၤတဂ့ၤသု, ပှၤကညီဖိဒ်သိးသိးလီၤ တဲဝဲ, တုၤန့ၣ်ဘျီပှၤကနၣ် အကလုၢ်န့ၣ်ပှၤတထူပှဲၤလၢၤဒီးဘၣ် ပှၤကိးဝဲဘုတလီၢ်ဝံၤတလီၢ်, တလီၢ်ဝံၤတလီၢ်န့ၣ် ပှၤကိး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 ဘုဝးလၢာ်ဘျီဒီး ပှၤမၤဒီးလၢမုၢ်ဝါထီၣ်ဒီး တၢ်ဝီၤဘၣ်လၢ ကၠီဖိၣ်ဃဲအဃုာ်လီၤနၤဧၢ, ကဲ တဲလၢ အဒ့ဖိန့ၣ် နဟးကိးဘုန့ၣ် ကးဝဲဒၣ်မုၢ်ဟါလီၤ, နသ့ၣ်ညါပှၤမုၣ်ကနီၤဖိသၣ်ခွါအိၣ်ယ့ၢ်ဧါ, အမံၤလၢနီၢ်ဘုလၣ် နီၢ်ဘုလၣ်န့ၣ်, ကၠီတဲဝဲ ယသ့ၣ်ညါတဲဝဲ, အအဲၣ်ယၤလီၤတဲဝဲ, ပှၤမ့ၢ်ထူပှဲၤ ပှၤမ့ၢ်တဲတဲဆါယၤန့ၣ် ယမ့ၢ်အိၣ်ဘူးဒီးန့ၣ် အဝဲတဲပှၤကညီဘျီန့ၣ် ပှၤတထူပှဲၤလၢၤယၤက့ၢ်ဘၣ်တဲဝဲ, အကဲဝဲဒၣ်အကဲမုၣ်ကနီၤ 30 န့ၣ် အခိၣ်လၢအီၤမးတဲဝဲ, မ့မ့ၢ်ဖိသၣ်ခွါ 30 န့ၣ်န့ၣ် အခိၣ်လၢကၠီတတိၢ်တဲဝဲ, အသုခံဂၤန့ၣ် အီၣ်ဒီလိာ်သးမးတဲဝဲ, တၢ်ယီၤထီၣ်ဘုလၢဃုာ်တုၢ်န့ၣ်န့ၣ် အဝဲက ပှၤကတ့အီၤဖျီအီၤလီၤမးတဲဝဲ ကၠီဘုဘီဟီကနၣ်ဃဲ, တုၤန့ၣ်ဘျီ အဘၣ်မံၤမံၤဧါ, ကၠီကးဝဲ တဘၣ်နီတမံၤဘၣ် ဒ့ဖိတဲဝဲ, ကဲ တုၤန့ၣ်တဘျီဒီး တၢ် ပှၤလၢညါတၢ်ပှၤကိးဘုပှၤကိးဒီးကိးကၣ်လိာ်သးယါန့ၣ်န့ၣ် ဃုာ်တလီၢ်န့ၣ် ကိးတနံၤမးမုၢ်တဟါဘၣ် မ့ၢ်အံၤန့ၣ် မုၢ်ဝါထီၣ်ဘျီဒီး ဘၣ်ကဒါဒီးလၢဖိၣ်ဃဲကလဲၤဘျီ ကဲ တဲလၢအပုၢ်န့ၣ် လဲၤ အဝဲ လဲၤကိးဂုၤပှၤဘုန့ၣ် တဲဝဲ, လဲၤနဲၣ်ဆိအီၤလၢအအံၣ်တလီၢ်န့ၣ်, အဝဲကိးဝဲမ့ၢ်ဝံၤန့ၣ် ပှၤမ့ၢ်ကးနၤန့ၣ် ခွါဖိၣ်ဃဲဧၢ, အအိၣ်ဒံးဧါန့ၣ် တဲအီၤအိၣ်ဒံးအံၣ်အံၣ်ဖိတလီၢ်ဒံးက့ၤ တဲအီၤဒ်န့ၣ်နီၤ တဲဝဲ, တုၤန့ၣ်ဘျီပှၤလဲၤအိၣ်ခိးဝဲဖိၣ်ဃဲဖဲ ဖိၣ်ဃဲဟံၣ်ခီၣ်ထံးန့ၣ် ကၠီဘုဘိဃီအိၣ်ဃူသူၣ်လၢဒၢးပူၤန့ၣ်, ကွၢ်ကၠိလီၤတၢ်လၢတၢ်ဖၢခိၣ်န့ၣ် ကွၢ်လီၤဝဲအီၤ နီၢ်ဘုလၢ်ဟဲက့ၤမး နီၢ်ဘုလၢ်တထံၣ်အီၤဘၣ်, တဲနံၤကီၢ်ကးဝဲတၢ်န့ၣ်, တၢ်တုၤန့ၣ်တဘျီ အဝဲပှၤတဲဆူလီၤ ဖိၣ်ဃဲနဃုာ်, ဖိၣ်ဃဲယဲဒုးအဃုာ်ဒုး ပကိးထံၣ်ခံထံၣ်လၢာ်လီၤဂာ်သု ပှၤတဲ, တဲဝဲယဃုာ်ဒုးတလဲၣ်ဘၣ် တဲဝဲဒၣ်, အံၤကိးလီၤ, ပှၤပျၢ်ထီၣ်ဝဲအခံဒီးလဲၤလီၤဆိဝဲလၢအအံၣ်တဘ့ၣ်ဒီးတၢ်တခွဲချံဒီး ဖိၣ်ဃဲဃုာ်တဘ့ၣ်ဒုး ပှၤတဲတၢ်, ပမ့ၢ်ဟဲလွံၢ်ဂၤယဲၢ်ဂၤသ့ၣ်ဝံၤ, ပှၤဝၢ်လီၤဝဲကိးဃုာ်ဃာ်ဃုာ်ဃာ်နၤတဖံးယၤတဖံးဒီးလၢာ်ဝံၤဘျီ, မုၢ်မးတဟဲထီၣ်ဒံး, အဝဲဝံၤ, ပှၤကးဒီး ခွါဖိၣ်ဃဲဒီး နတၢ်အိၣ်ဒံးဧါ လီၢ်လီၢ်ဒံးဧါ, အိၣ်ဒံးမ့ၢ်တလီၢ်ဖိဒံးမ့ၢ် တဲဝဲ, တုၤန့ၣ်ဘျီဒီး ပှၤတဲလဲၣ် ပကကိးပကက့ၤအီၣ်မ့ၤလၢ ပကစၢ်ဟံၣ်လီၤ ပကကိးဝံၤဝဲဃီ, အဝဲလဲၤဝဲန့ၣ် လဲၤတုၤလၢဃုာ်တဘ့ၣ်န့ၣ်ဘျီ ပှၤတဒူၣ်န့ၣ်ကွၢ်လီၤထံၣ်ဖုဘၣ်ညီသးအံၤ, ဒီးဖိၣ်ဃဲတဂၤဒီးတဂၤ, ဒီးပဖဲးပသံဃုာ်တလီၢ်ဒီး ထိၣ်ခ့ထိၣ်ကီးယူၤလီၤတီၤမးလီၤ, တအံၣ်ဘၣ်, ပတလၢာ်မဲာ်ကွၢ်လၢတကွၢ်တဖျါလၢၤဘၣ်န့ၣ် ထံဖိမုၣ်စီၤပၤဖိခွါဒူၣ်န့ၣ်တသဲလၢၤဘၣ်. တုၤန့ၣ်ဘျီဝၢ်လီၤကိး, ကိး, ကိးဝဲဘုဝံၤ ကၠီဘုဘိဃီဒုးအိၣ်လၢခံတၢ်တမ့ၢ်ကဘၣ်ဖီအီၣ်တ့ၤအီၣ်ဒီးဂီၢ်လီၤအနီၢ်, နီၢ်ယိၤနီၢ်ဆီၣ်လီၤတသူဟီၣ်ဘီၣ်ဟဲလီၤစပဲးစၢၤဒီး လဲၤအီၣ်ကၤဘၣ်န့ၣ် တၢ်အဲၣ်တီမုၣ်တၢ်န့ၣ် တၢ်အဝဲမၤလီၤပာ်န့ၢ်ဝဲတသူဟီၣ်ဘီၣ်မတၤဝံၤဘျီန့ၣ်န့ၣ် မုၢ်ထူၣ်ထီၣ်ဘျီဒုး တဲလၢအဒ့ဖိန့ၣ် ဟးက့ၤထီၣ်ဆိ, အဒ့ဖိဟးက့ၤထီၣ်ဘျီဒုး တၢ်တဲလၢအဒ့ဖိန့ၣ် လုၢ်ကွံာ်နထံနိန့ၣ် အဝဲပှၤတမှံၤကဟးက့ၤအီၣ်မ့ၤတဲဝဲ ဖိၣ်ဃဲလုၢ်ကွံာ်ထံလုၢ်ကွံာ်နိဝံၤဘျီဒုး အဝဲဒုးကူဒုးကၤထီၣ်ဝဲအဒ့ဖိလၢ ဆ့တတိၢ်ထဲတတိၢ်လၢကပြုၢ်ကပြီၤန့ၣ် ကးကးနးနးဘျီဒုး ကဲ တဲဝဲဒၣ်ခိးကွ့ပှၤတမှံၤမ့ၤနီၤ, ကၠီဝဲဒၣ်ကၠီ ကလဲၤဟးဆှၣ်ကွၢ်တၢ်လၢဃုာ်ကျါပူၤတက့ၢ် တဲဝဲ အဝဲ မုၢ်ထူၣ်ထီၣ်ဘျီဒုး ဖိၣ်ဃဲဘုးလီၤပာ်မ့ၤ ဘုးလီၤပာ်ထံဝံၤဘျီ ကၠီဘုဘိကံလီၤန့ၣ် ဖိၣ်ဃဲလဲၤလၢဃုာ်ကျါပူၤလဲၤ တဲကဲ တမူတကိးသ့ၣ်က့ၤအီၣ်မ့ၤခီ တဲဝဲမုၢ်ထူၣ်လံ ဖီအီၣ်ဂ့ၤသုတၢ်ဒုးတအိၣ်နီတမံၤဘၣ်. ပှၤတဲ တလိၣ်ဘၣ် ခွါဖိၣ်ဃဲ ပကကိးတုၤလၢမုၢ်ဟါဘျီဒုး ပကက့ၤလူၤအီၣ်မ့ၤလၢဟံၣ်လီၤ ပှၤတဲအီၤ. မၤကၢ်န့ၣ်တဂ့ၤ အီၣ်မ့ၤတုၤဝံၤ တဲဝဲဒၣ်. ကိးကိးပှၤညီဒီးလၢနီၢ်ဘုလၣ်န့ၣ်ဟူးထီၣ် ဒီးပှၤကိးအီၣ်သုဒီးက့ၤအီၣ်ယၤ တဲဝဲဒၣ်တမ့ၢ်လၢ ပှၤကူပှၤကညီလီၤဒီး သူၣ်အိၣ်သးအိၣ်သုလၢသုအီၣ်ဒီးအီၣ်ယၤ တဲဝဲ. တုၤန့ၣ်ဘျီဒီး ပျၢ်စုပျၢ်ခီၣ်ပှၤက့ၤထီၣ်အီၣ်ဝဲမ့ၤန့ၣ် ပှၤက့ၤထီၣ်အီၣ်မ့ၤဘျီဒီး ပှၤကွၢ်ဖိၣ်ဃဲတီၢ်ထီၣ်သးအကူအကၤန့ၣ်လၢဆ့တတိၢ်ထဲတတိၢ်ဘျီသ့ၣ် ထံဖိမုၣ်စီၤပၤဖိခွါဒူၣ်န့ၣ်မဲာ်ဆှးဒီး ကွၢ်မဲာ်တဘူၣ်ဒိၣ်ဒိၣ်လၢၤ. ဒီးကဖီၣ်လီၤမ့ၤထံဂီၢ် မ့ၤထံဂီၢ် တသူထိးညၣ်ဆီညၣ်လဲၤလဲၤဘျီစ့ၢ် တထ့ဖိမုၣ်စီၤပၤဖိခွါဒူၣ်န့ၣ် ဆိလီၤခိၣ် တကွၢ်လၢဖိၣ်ဃဲမဲာ်ဘၣ် မဲာ်ဆှးန့ၣ် အီၣ်ဝဲမ့ၤသွါ သွါသွါ အီၣ်မ့ၤဝံၤန့ၣ်လၢ ဃုာ်ဃၢၤန့ၣ်လဲၤစံၣ်လီၤဝဲ တၢ်ခးဘၣ်စံၣ်လီၤဘျီဒီး နီၢ်ဘုလၣ်န့ၣ်လဲၤလီၤဝဲန့ၣ် လဲၤလီၤဘျီဒီး ကၠီဘုဘိခီဟးက့ၤလၢကျဲ သးဝဲလၢနီၢ်ဘုလၣ်ထံၣ်အီၤမး ဟးက့ၤလၢကျဲဒီးအဝဲ နီၢ်ဘုလၣ်န့ၣ်တိၢ်တဂၢၢ်ဝဲဒီး အံၤ ဝဲကွၢ်တၢ်တဂၤကၠီဘုဘိမး ဝဲထံၣ်နီၢ်ဘုလၣ်ဘျီ ဝဲကရီဘျံးကွံာ်အသးဘျီ ဝဲစံၣ်လၢ စံၣ်ပလဲၢ်ဝဲဒၣ်န့ၣ် နီၢ်ဘုလၣ်ဒုးသးတမုာ်ဘၣ် တုၤန့ၣ်တဘျီဒီး ကိးကိးဘုဒီးကိးဝဲတနံၤဃီဃီတလၢာ် ဘၣ်ဟဲကိးလၢာ်ဒီးလၢဂီၤဒီး တၢ်ဖိၣ်ဃဲဃုာ်လဲၢ်တလၢဒီး တၢ်တုၤန့ၣ်ဘျီဒီး မုၢ်ဝါထီၣ်ပှၤဟဲကိးဒီးဘုဒီး နီၢ်ဘုလၣ်ဒီး မၤသးလီၤဆီထီၣ်လံဒီး အဝဲထံၣ်ချုးဝဲဒၣ်ယၤန့ၣ် အဝဲတကိးဘိးဘုဒီးကၠီတတိၢ်လၢၤဘၣ်. ကၠီတတိၢ်မ့ၢ်ကိးဘုလၢဃုာ်ခိၣ်ဝဲဝၢ်လီၤကိးလၢဃုာ်ခံ, ကၠီဘုဘိဝဲလူၤ ကၠီတတိၢ်ဃီလူၤကိးဘုဒီးန့ၣ် အဝဲတမၤဘိးလၢၤဝဲဘၣ်. အဝဲဒွးဝဲအီၤ ယတၢ်အဲၣ်တီခွါဒီးဟဲလူၤယၤတုၤလံ ဘၣ်ဒီး တုၤန့ၣ်တဘျီန့ၣ် မုၢ်ထူၣ်ထီၣ်ဘျီ ကၠီဘုဘိမၤလီၤပာ်န့ၢ်ဖိၣ်ဃဲတၢ်အီၣ်တၢ်အီမတၤဝံၤဘျီ ကဲ တဲဝဲဒၣ်ပုၢ်ဒ့လဲၤကိးနပှၤတမှံၤန့ၣ် မ့ၢ်ဟးက့ၤထီၣ်အီၣ်မ့ၤအီထံ တဲဝဲဒၣ် အဝဲကၠီကလဲၤလီၤအီလုၢ်ထံတမီၤ တၢ်ကိၢ်ကၠီသး တုၤန့ၣ်ဘျီဝဲလဲၤလီၤလုၢ်ဝဲထံန့ၣ် လဲၤလီၤလုၢ်ထံဘျီ နီၢ်ဘုလၣ်ဟးက့ၤထီၣ်န့ၣ် တအီၣ်မ့ၤဘၣ် လူၤဃုကွၢ်လၢဖိၣ်ဃဲဟံၣ်ပူၤန့ၣ် တထံၣ်ကၠီဘုဘိဘၣ် အါ ပှၤဝဲဒုးကဘၣ်အိၣ်တလိၣ် ဖိၣ်ဃဲဃီဒုးဘုးလီၤမ့ၤဘုးလီၤထံဝံၤကဲအီၣ်မ့ၤလီၤ မ့ၢ်တထ့ဖိမုၣ်စီၤပၤဖိခွါန့ၣ် အီၣ်မ့ၤန့ၣ်စ့ တကွၢ်ဖိၣ်ဃဲမဲာ်နီတဂၤဘၣ် တတဲတၢ်မၤတဘူၣ်လၢၤဘၣ် မဲာ်ဆှးဝဲဒီးဖိၣ်ဃဲန့ၣ် တဲကသံလိာ်သးတၢ်လဲၤမၤလၢပဆိပကျါဒီးပထူပှဲၤတဲဆါမၤဝဲဒီး ပှၤအံၤ ဟဲလၢ ဟံၣ်အဃီဒီး တွံအီၣ်မၤပှၤတၢ်အီၣ်ဒီး တဒ်သိးဒီးပတွံအီၣ် လိာ်သးတၢ်အီၣ်လၢပဟံၣ်ဒီးတဲဝဲ မဲာ်ဆှးဝဲတကရၢန့ၣ် ဖိၣ်ဃဲန့ၣ်တဲနီၢ်ဘုလၣ်နီၢ်ဧၢ နီၢ်ဧၢ တဲဝဲအီၣ်မ့ၤဃီ ပုၢ်ဒ့တဲ ယတအီၣ်မ့ၤဒံးဘၣ် တၢ်ကိၢ်နီၢ်သးနီၢ်ကလဲၤလုၢ်ဆိထံတကဲး တဲဝဲမ့ၢ်လဲၤလုၢ်ဒီးလဲၤလုၢ်ဝဲလဲၤဝဲန့ၣ် လဲၤဘျီတိၢ်နီၣ်လိာ်အသးဒီးကၠီဘုဘိန့ၣ် ဆ့ၣ်နီၤဟီဝဲန့ၣ်ခံဂၤန့ၣ် တဲလၢကၠီဘုဘိ ယတက့ၤလၢၤဘၣ် တဲဝဲ မၤကန့ၣ်တဂ့ၤ ကၠီဘုဘိတဲအီၤ က့ၤအီၤ နမ့မ့ၢ်နယိနတီ နမ့ၢ်ယိမ့ၢ်တီတယၤန့ၣ်န့ၣ် တဲဝဲ မုၢ်တနံၤန့ၣ် ယကက့ၤအဲၣ်ကဒါနၤလီၤ တဲဝဲ မၤဝံသးစူၤအီၤတုၤလၢနကိးဘုမတၤဝံၤ တဲဝဲ က့ၤအီၣ်မ့ၤအီထံဘျီတဘျီညါန့ၣ် တကနၣ်ဃုာ်ကၠီတတိၢ်လၢၤ မုၢ်ဟါလီၤဘျီဒုး ကၠီဘုဘိန့ၣ် ဖီၣ်န့ၢ်ဝဲယၣ်တတိၢ်တဘ့ၣ်, ဖီၣ်န့ၢ်ဆိလၢထဲတတိၢ်တဘ့ၣ်, ဆီလီၤဝဲဒၣ်ဒ်သိးဒီးပှၤဆီညါသိန့ၣ်, ဖြး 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 ဆွံလီၤဝဲလၢအတဲအဒၢပူၤန့ၣ်, ကဲပုၢ်ဒ့တဲဝဲ, အံၤ လဲၤဟ့ၣ်လီၤနနီၢ်နီၢ်ဘုလၣ်န့ၣ် တဲဝဲဒၣ်, တဲအီၤ ယကၠီမၢနထိးန့ၢ်အီၤထဲတဘ့ၣ်အံၤ, ထိးမ့ၢ်ဒ်သိးအလီၢ်လၢညါန့ၣ်န့ၣ် ဒ်သိးဒီးအလီၢ်လၢအသီသီခါန့ၣ်န့ၣ်, မ့ၢ်ဘၣ်က့ၤအဲၣ်နၤန့ၣ်, ကၠီကက့ၤအဲၣ်နၤဒ် တဲအီၤဒ်န့ၣ်နီၤ, တဲဝဲ နီၢ်ဘုလၣ်နာ်က့ဘၣ်ဒီး ယိယိတီတီက့လီၤ, အဝဲပှၤအီၣ်ဒီန့ၢ်အီၤဒီးကၠီတတိၢ်န့ၣ် ကလီၤကမၣ်ဟီဒုးတအိၣ်က့ဘၣ်. အိၣ်ဒၣ်တၢ်လၢလီၤကမၣ်လၢတၢ်ပိၢ်တၢ်တဲကန့ၣ်က့လီၤဘၣ်ဒီး, တုၤန့ၣ်တဘျီဝဲဖိၣ်ဃဲလဲၤ ဖိၣ်ဃဲလဲၤမုၢ်ဟါလီၤ, ဝ့ၢ်နီၢ် တဲဝဲ, မံလံဧါ, မံဒံးဝဲလဲၣ်, ပုၢ်ဒ့တဲဝဲ ပှၤ ကိးဆၢဖိၣ်ဃဲကလုၢ်ဖှံမးနၤ, တၢ်သ့ၣ်ညါဝဲလၢ ကၠီဘုဘိ ဒ့ဖိဒီး ပှၤ ဟဲထီၣ်လံသု နီၢ်တဲတဲဝဲ, လဲၤထီၣ်ဝဲတဲဝဲနီၢ်, လဲၤထီၣ်ဆ့ၣ်နီၤဝဲဘျီတဲတကိးတၢ်ဒီးနီၢ်န့ၣ် နီၢ်ဧၢ, နီၢ်ဧၢတဲဝဲ, အံၤ ယကၠီမၢယဟဲကၠီၣ်န့ၢ်နၤ ထဲတဘ့ၣ်အံၤ, အနီၢ်ခီကွၢ်လီၤဒီး ပှၤဆှီဘျဲးဒ်သိးဒီးညါသိးတၢ်သူၣ်ခီၣ်ဒူၣ်န့ၣ် ဒီးအသၢန့ၢ်ယၤကအံၤဒီးဘၣ်လီၤ တဲလၢအဝဲဖိၣ်ဃဲ, အမၢနထိးထီၣ်န့ၢ်အီၤ တဲဝဲဒၣ်, က့ၤထိးထီၣ်ကဒါဒ်သိးအလီၢ်လၢညါညါန့ၣ် အတိၤအိၣ်နီတစဲးဘၣ် အိၣ်တဘျ့ဒ့ဒ်သိးလၢညါန့ၣ်န့ၣ်, သးမ့ၢ်ဘၣ်က့ၤအဲၣ်နၤန့ၣ် သးက့ၤအဲၣ်နၤဒံး တဲဝဲ, အီ မ့ၢ်ကန့ၣ်ဧါ, ကၠီမၢပထိးဒီးပထိးယၤ တဲဝဲ, အိၣ်ခိးတဲဝဲ မ့ၢ်ဒ်န့ၣ်နီၢ်ကထိးဒံး ပှၤလၢပျၢၤလၢညါဘၣ်ဒီးမၤတၢ်ချ့ယဲၢ်, ဆ့ၣ်နီၤထိးဝဲ ကဲး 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 ထိးထိးဝဲမၤသးဖဲ မ့မ့ၢ်ခံခါအံၤဒုး အနၣ်ရံၣ် 10 10 ဘျဲၣ်န့ၣ်ဝံၤ ထုးထီၣ်ဝဲတပျုာ်ဝဲထါထါဘျီ အဝဲချံးထီၣ်န့ၢ်ဝဲဒၣ်ကးကးနးနးဒ်လီၢ်လီၢ်လၢညါန့ၣ် ဆွံလီၤန့ၢ်ဝဲလၢအဒၢပူၤပြဲး အဝဲဟ့ၣ်လီၤဝဲဖိၣ်ဃဲန့ၣ် က့ၤတဲဘၣ်နကၠီန့ၣ် တဲဝဲဒၣ်, မ့ၢ်အဒံးအလီၢ်လၢညါ မ့ၢ်တဒံးအလီၢ်လၢညါဘၣ် အမ့ၢ်ပျဲးတစဲးတမှဲၤန့ၣ်န့ၣ် မ့ၢ်တဟံးယၤလၢၤဘၣ်ဒီး ဝံၤလီၤ တဲဝဲဒၣ်. အဝဲ က့ၤဘျီဟ့ၣ်လီၤကၠီတဲဝဲ, နီၢ်တဲဝဲဒၣ် နကွၢ်ကွၢ်, မ့ၢ်အဒ်သိးလၢညါယဲဧါ, မ့ၢ်ဒ်သိးလၢညါ မ့ၢ်ပျဲးတစဲးတမှဲၤန့ၣ် နမ့ၢ်အဲၣ်သးဒီးအဲၣ်, နမ့ၢ်တအဲၣ်လၢၤသးဘၣ်ဒီး သးမၤတဘၣ်လၢၤယဲဘၣ် တဲဝဲ. ဝဲ တုၤန့ၣ်ဘျီကၠီဘုဘိထုးထီၣ်ဝဲတပျုာ်ကွၢ်ဝဲ ကးကးနးနးဒ်အလီၢ်လီၢ်လၢအလဲၤအီၣ်ကၤန့ၢ်ဝဲဟးက့ၤကၠီဝဲန့ၣ်လီၤ. ဝဲကွၢ်လီၤဝဲနီၢ်ဘုလၢယၤသ့ၣ်စးအိၣ်ဒံးဒီးယၤဒံးမး အချံးထီၣ်ပာ်ဃဲ မၤဒီးတဟးဒီးဘျီ အဝဲထုးလီၤယၣ်တတိၢ်တဘ့ၣ်န့ၣ် ဆီဘျဲးဒီးဝဲ တံၤဘျီဆွံလီၤဒီးဝဲလၢဒၢပူၤအံၤပုၢ်ဒ့တဲဝဲ လဲၤကၠီန့ၢ်နနီၢ်န့ၣ် တဲအီၤထိးန့ၢ်ယယၣ်တဘ့ၣ်အံၤန့ၣ် အတိၤန့ၣ်န့ၣ် ကဘၣ်လိၤလိာ်သး, အကံၣ်အီၤဒီးကဘၣ်လိၤလိာ်သး, တဘၣ်ဖုၣ်ထီနီတစဲးတဂ့ၤန့ၣ်န့ၣ် မ့ၢ်အိၣ်တဘျ့ဒ့ဒ်သိးလၢအလီၢ်လီၢ်လၢညါန့ၣ်န့ၣ် ယကက့ၤအဲၣ်ကဒါအီၤလီၤ တဲဝဲဒၣ်. တုၤန့ၣ်ဘျီအပုၢ်လဲၤ, ပုၢ်လဲၤဘျီလဲၤကိးဝဲနီၢ်, နီၢ်ကိးဆၢဟၢ မ့ၢ်နမံလံဧါ တဲဝဲ, မံဒံးဘၣ် ပုၢ်ဒ့တဲဝဲ ဟဲထီၣ်ဒီး ဟဲထီၣ်ဟး, လဲၤထီၣ်ဆံၣ်နီၤဒီးနက့ၤကၠီန့ၢ်နကၠီတၢ် ကၠီတဲနၤယါလီၤ တဲဝဲ. တသ့ၣ်ညါမး နီၢ်တဲဝဲ တၢ်ကၠီတတဲယၤတၢ်နီတမံၤ တတဲဘၣ်. တုၤန့ၣ်ဘျီတဲဝဲအံၤနီၢ်တဲဝဲ ယကၠီမၢနထိးန့ၢ်အယၣ်တဘ့ၣ်အံၤန့ၣ် ဒ်သိးအလီၢ်လၢညါခါလၢသးလဲၤမၤန့ၢ်နၤန့ၣ်, အဝဲအတိၤအီၤဒီးတဘၣ်ဖုၣ်ထီလိာ်သးဘၣ်, အကံၣ်အီၤဒီးတဘၣ်ဖုၣ်ထီလိာ်သးဘၣ်, တဘျ့ဒ့ဒ်သိးလၢညါန့ၣ်န့ၣ်, သးကက့ၤအဲၣ်က့ၤနၤလီၤမး တဲဝဲ. တုၤန့ၣ်ဘျီနီၢ်ဘုလၢ်န့ၣ် ဆ့ၣ်နီၤထိးထီၣ်လီၤ, ထိး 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 ဝံၤဘျီဒီးတပျုာ်ဝဲဒၣ်ထါထါ ဝံၤဘျီချံးထီၣ်ပာ်ကဲးကဲးအံၤ, က့ၤကၠီန့ၢ်နကၠီန့ၣ် တဲဝဲဒၣ်. မ့ၢ်တဒ် မ့ၢ်ပျဲး အမ့ၢ်ဖုၣ်ထီတစဲးတမှဲၤန့ၣ်, မ့ၢ်တဟံးက့ၤလၢယၤဘၣ်ဒီးဝံၤလီၤ တဲဝဲ, ယမၤတဘၣ်ယံၢ်ဘၣ် တဲဝဲ. တဲဝဲ. ဘျံးခိၣ်က့ၤ, က့ၤတုၤဒီးလၢကၠီအိၣ်ဘျီဒီး, အံၤကၠီတဲဝဲဒၣ် နီၢ်ထိးဝံၤလံ. ကၠီဘုဘိထုးထီၣ်တပျုာ်ကွၢ်ဒီးထါထ ထါထံအီၤန့ၢ်ထီၣ်ကမှံ, ယတၢ်အဲၣ်တီမုၣ်အံၤ သူၣ်တံၢ်သးတီ အသ့ၣ်စးသ့ၣ်တီလၢယဖၢခိၣ်လီၤမး, လၢကမူၤကမၣ်ဃီဒုးတအိၣ်ဘၣ်, တုၤန့ၣ်တဘျီဒုး ကဲပုၢ်ဒ့န့ၣ် တဲဝဲဒၣ် လဲၤကိးန့ၢ်ယၤနနီၤန့ၣ်, တုၤန့ၣ်ဘျီ အဝဲဖုလီၤဝဲလဲၤ ဖိၣ်ဃဲလဲၤဘျီ လဲၤကိးဝဲနီၤ, အနီၢ်ဃီဒုးမံန့ၢ်ဒံးဘၣ်, ဆိကမိၣ်ဒီးအတၢ်အဲၣ်တီခွါန့ၣ်ဘၣ်ဒီး, ကိးဆၢဟၢ နမံလံဧါ, တဲဝဲတမံဒံးဘၣ်, ပုၢ်ဒ့တဲဝဲမံတန့ၢ်ဒံးဘၣ် ဒီးနမံတန့ၢ်ဒံး တဲဝဲ 1 နၣ်ရံၣ် 1 နၣ်ရံၣ် 12 နၣ်ရံၣ်လံဒီးဘၣ်လီၤ တဲဝဲ, အိၣ်ဆိကမိၣ်နကၠီ တဲဝဲဒၣ်, တဲဝဲဒၣ် ယကၠီမၢနလဲၤလၢအအိၣ်တကၠိၢ်ဝဲ, တဘၣ်န့ၣ်ပှဲၤနီၢ်ဘုလၢ်အသး, သူၣ်ခုသးခုဝဲထံဃီ ကၠီယၤမးတချုးဘၣ် ဖုလီၤလဲၤဝဲန့ၣ်, လဲၤဘျီဒုး မုၢ်ဝါထီၣ်ဘျီဒုး မၢဝဲဖံမုၣ်မဲ တ့ဃုာ်အီၤ ဖျီဃုာ်အီၤ, ဒီးတၢ်အဲၣ်တီခံဂၤန့ၣ် အိၣ်ဃုာ်ဆိးဃုာ်ဝဲသၢဂၤလွံၢ်ဂၤန့ၣ် ဖဲန့ၣ်ဘျီ ထီၣ်ဖိနိလံၤကတၢၢ်န့ၣ် တၢ်ဘျုးလီၤတမူတကိးလၢဒိကနၣ်ဘၣ်ယတၢ်လၢပျၢၤဒီး မ့ၢ်ယတဲတၢ်မ့ၢ်မုာ်ဧါတမုာ်ဧါဒီး ယတသ့ၣ်ညါက့ၤဘၣ်, ဒီးလၢဟ့ၣ်ဂံၢ်ဟ့ၣ်ဘါဘၣ်ယၤက့ၤ, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါစၢၤယၤက့ၤ, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါစၢၤယၤတဂ့ၤ, မၤဒ်သိးဒီး ယတဲဒီးမ့ၢ်ကမူၤကမၣ်ဒီး ဝံသးစူၤပျၢ်ဘၣ်န့ၣ် ယတၢ်ကမူၤတၢ်ကမၣ်ယ့ၤ, ဒီးယွၤကဆိၣ်ဂ့ၤဘၣ်သု, ယွၤကဆိၣ်ဂ့ၤဘၣ်သု ယွၤကလဲၤတၢ်ဒီးသုထီဘိလၢသုတၢ်အိၣ်မူပူၤတစိၤလၢသုသးန့ၣ်န့ၣ် ယွၤကအံးထွဲကွၢ်ထွဲနသုလီၤကၠိန့ၣ်, လၢယတၢ်ဆၢဂ့ၤဆၢဝါသုအပူၤန့ၣ် သ့ဒၣ်တၢ်လၢယွၤကလုၢ်ကထါဒ်န့ၣ်လီၤ. တၢ်ဘျုး.